ယူးယီၣ်ပမိၢ်ပပၢ်. ကစၢ်ယွၤတဲဝဲဒၣ် ပှၤလၢနထံၣ်အီၤတဂၤန့ၣ် နမ့ၢ်တအဲၣ်ဘၣ်ဒီး ကစၢ်လၢနထံၣ်ဘၣ်တဂၤန့ၣ် နအဲၣ်လၢနတဲတၢ်န့ၣ် you liar မ့ၢ်ဧါ, နလံၣ်တၢ်လီၤ. အဃိဒီး တၢ်လၢ obedience and respect needs the real action ကဘၣ်အိၣ်လၢအဝဲဒၣ်တၢ်မၤ, တၢ်ဒိကနၣ်မ့ၢ်ဂ့ၤ တၢ်ယူးယီၣ်မ့ၢ်ဂ့ၤ ကဘၣ်အိၣ်လၢအတၢ်မၤ. ဒ်စီၤယၤကိာ်တဲဝဲဒၣ် တၢ်နာ်လၢအတပာ်လၢတၢ်မၤနီတမံၤဘၣ်န့ၣ်မ့ၢ် အဝဲဒၣ် meaningless, nonsense, အခီပညီတအိၣ်ဘၣ်. အဃိဒီး တၢ်လၢပဟံးန့ၢ်ကစၢ်ယွၤအကလုၢ်ကထါန့ၣ် ပှၤတနီၤနီၤကဆိကမိၣ်ဝဲလၢ တၢ်ဒိကနၣ်မ့ၢ်ဂ့ၤ အခီပညီတအိၣ်ဘၣ်. ဘၣ်ဆၣ်ဒီး times create the values, time change, time's precious. တၢ်ဆၢကတီၢ်ကိးမံၤဒဲးန့ၣ် ကစၢ်ယွၤန့ၣ် အအိၣ်ဒီးပှၤ အဃိဒီးဆိၣ်ဂ့ၤပှၤ, အဃိဒီး honor ယူးယီၣ်နမိၢ်နပၢ်. ဘၣ်ဆၣ်ဒီး in the other words, the word is honor, မၤလၤကပီၤ, honorable, honorarium, မၤလၤကပီၤ, တမ့ၢ်ယူးယီၣ်လၢၤဘၣ်. လၢနယူးယီၣ်နမိၢ်နပၢ်အဃိဒီး လၢကစၢ်ယွၤအမဲာ်ညါန့ၣ် ကဲထီၣ်ကစၢ်ယွၤအလၤကပီၤ, ဒီးနကဘၣ်တၢ်လၤကပီၤဆူကစၢ်ယွၤစ့ၢ်ကီးန့ၣ်လီၤ. အဃိဒီး ပၢ်သ့ၣ်ဧၢ, မၤဒိၣ်ထီၣ်သုဖိတဖၣ်အသးတဂ့ၤ. မ့မ့ၢ် လုၢ်အီၣ်လၢကစၢ်တၢ်သိၣ်တၢ်သီ, ဒီးအတၢ်သိၣ်ဃီၣ်သိၣ်ဃီၣ်အပူၤတက့ၢ်. Nurture them in the discipline and instruction of the Lord. Instruction, discipline, nurture. တၢ်လၢ nurture န့ၣ် ပှၤဒုးအီၣ်ဖိသၣ်အနုၢ်သ့ၣ်တဖၣ်န့ၣ် ကိးဝဲဒၣ် nurture စ့ၢ်ကီးလီၤ. ခီပညီန့ၣ် တၢ်လၢတကျၢၤဒံးဘၣ် တသ့ၣ်ညါဝဲတဖၣ်န့ၣ် ပဘၣ်တဲနၢ်ပၢၢ်. အခါအံၤပဝဲဒၣ်အံၤ ပသ့ၣ်ညါတၢ်ခဲလၢာ်တမ့ၢ်ဒံးဘၣ်, ပမၤလိထီၣ်သကိးပသး လၢကစၢ်ယွၤအကလုၢ်ကထါ ကစၢ်ယွၤတဲဝဲဒၣ် သင်၌ တစ်ခုလိုသေးသည်. နလိၣ်တခါန့ၣ် သူၣ်ဘီၣ်သးစၢ်တဂၤန့ၣ် ကစၢ်ယွၤတဲဝဲဒၣ် လၢတၢ်မၤလိအဘီ 10 ပူၤ နတသ့ၣ်ညါယၤ, လၢယနီၢ်ဆံးခါ ယရိးသံဘၣ်လၢာ်လံ တဲဝဲဒၣ်. ဘၣ်ဆၣ်ဒီး နလိၣ်တခါန့ၣ် နလိၣ်တခါန့ၣ် သင်၌ တစ်ခုလိုသေးသည် တဲဝဲဒၣ်. တၢ်တခါန့ၣ် ကစၢ်ယွၤမၢအီၤ, ကစၢ်ယွၤတဲအီၤတဘျီ အသးဟးဂီၤကွံာ်, အသးဟးဂီၤကွံာ်. ဘၣ်မနုၤလဲၣ်, ပှၤလၢအသးလီ တၢ်ထူးတၢ်တီၤလၢကျိၣ်စ့ဘျီ, ကစၢ်ယွၤတဲ ဆါကွံာ်နတၢ်ဖိတၢ်လံၤ မၤဘူၣ်လီၤလၢပှၤဖှီၣ်ယာ်ဖိတဖၣ်န့ၣ် အတအဲၣ်ဒိးမၤဝဲဘၣ်. It's a challenge. ပနၢ်ဟူဘၣ်လၢ ကမ္ဘာ့အချမ်းသာဆုံးသူဌေး Bill Gates တဲဝဲဒၣ်အကွဲးပာ်လၢအသင်ခန်းစာလၢတရားသူကြီး, အမ့ၢ်သံန့ၣ် ဒီးအတၢ်ဖိတၢ်လံၤ အ billionaire နီၤ, အမ့ၢ်သံန့ၣ် အကျိၣ်အစ့တဖၣ်န့ၣ် အကမၤဘူၣ်လီၤဝဲဒၣ်ခဲလၢာ်. အကွဲးပာ်ဝံၤလံ, ပှၤတဲအီၤ, ပှၤတနီၤန့ၣ် comment လီၤဝဲဒၣ်, အဖိမုၣ်အဂီၢ်တပာ်တ့ၢ်နီတမံၤဧါ. No, ကျဲၤပာ်ဝံၤလါထးလံ, အဂီၢ်မ့ၢ်ဧါနီၤ, အဖိမုၣ်အဂီၢ်မ့ၢ်ဧါနီၤ, ကျဲၤပာ်လါထးလံ. အဃိန့ၣ် တၢ်လၢအအိၣ်ဒီးအဟံၣ်အဃီ အကျိၣ်အစ့အိၣ်တ့ၢ်တဖၣ်န့ၣ် will donate မၤဘူၣ်လီၤဝဲခဲလၢာ်လီၤ. အခီပညီန့ၣ် ဟီၣ်ခိၣ်ချၢ တၢ်တစိၢ်တလီၤဖိန့ၣ် လၢအဝဲဒၣ် မၤလိဝဲဒၣ်အဖိ သိၣ်လိဝဲဒၣ်, ဒီးတၢ်လၢအအိၣ်တ့ၢ်တဖၣ်န့ၣ် လၢအဂီၢ်န့ၣ် to nurture to the needs, ပှၤလၢအလိၣ်ဘၣ်တဖၣ်န့ၣ်, အဃိဒီး သးတဖျၢၣ်လၢအပှဲၤဒီး ကစၢ်ယွၤအကလုၢ်ကထါ ဒ်သိးအအီၣ်ဘၣ်ဝဲ, အအီၣ်ဘၣ်ဝဲတၢ်နုၢ်ထံ ကနဲစီ လၢကစၢ်ယွၤဆိၣ်ဂ့ၤအီၤတဖၣ်, နၤယၤပဝဲဒၣ်စ့ၢ်ကီး ပမ့ၢ်န့ၢ်ဘၣ်ကစၢ်ယွၤအကလုၢ်ကထါပှဲၤလၢပသးကံၢ်ပူၤန့ၣ်, The one thing, the power of the Holy Spirit, the wisdom, the secret wisdom will open. ကအိးထီၣ်ကျဲ သးစီဆှံ အတၢ်ခူသူၣ် အတၢ်ကူၣ်ဘၣ်ကူၣ်သ့တဖၣ်န့ၣ် ကဟဲလီၤလၢပလိၤ ဒီးပကန့ၢ်ဘၣ် It's called a miracles. တၢ်လီၤလး, ကကဲထီၣ်တၢ်လီၤလးလၢပဂီၢ်. ဘၣ်ဆၣ်ဒီးပှၤလၢအအီၣ်ဘၣ်ဝဲကစၢ်ယွၤအကလုၢ်ကထါသ့ၣ်, ကစၢ်ယွၤအတၢ်လီၤလးကဟဲဘၣ်အီၤန့ၣ် လၢအဂီၢ်န့ၣ် တၢ်လီၤလးတမ့ၢ်ဘၣ်. လၢပှၤဂၤထံၣ်ဘၣ်ဝဲတဖၣ်န့ၣ် ကကဲထီၣ်တၢ်လီၤလး. အဝဲ 2012 ပစးသူၣ်ဒီးစီၤပီလူးတၢ်အိၣ်ဖှိၣ် ပလဲၤပှ့ၤမီၣ်တီၣ်ကါ ပသရိာ်ကါတခိၣ်, ပစ့န့ၣ်အိၣ်တကလး ဒီးဟီၣ်ပီလီၤခဲလၢာ်ခဲဆ့န့ၣ်, တကလးဒီးဟီၣ်ပီလီၤဒီး ပကလဲၤပှ့ၤကါတခိၣ်န့ၣ် ပှၤကဆါဝဲဒၣ် တကလးန့ၣ် 2 မၢ ဒီး 240 ဧါ အိၣ်န့ၣ် ယတနီၣ်လၢၤဘၣ်, တကလး 2 မၢဘျဲၣ်န့ၣ် ပလဲၤပှ့ၤကါ ပလဲၤပှ့ၤကါဘျီ, ပကပှ့ၤကါတခိၣ်န့ၣ် ပကွၢ်လၢ online ပူၤန့ၣ် 8 မၢဘျဲၣ်မး, ဘၣ်မနုၤပဆိကမိၣ် ပကဘၣ်မၤကဒါ insurance န့ၣ် မနုၤမနုၤန့ၣ်, ဘၣ်ဆၣ်ဒီးပလဲၤကၠီၣ်ပစ့န့ၣ် ပလဲၤကၠီၣ်ခဲလၢာ်လီၤ. အဃိဒီးလဲၤတုၤလၢန့ၣ်ဒီး ကီၢ်လၤဝါအဝဲ dealer တဂၤန့ၣ် အပျးယၤကါလၢအဂ့ၤတခိၣ်ဒီး တကလး 2 မၢဘျဲၣ်, အိၣ်တကလး 2 မၢဘျဲၣ်ဘၣ် လၢပဟဲကၠီၣ်စ့တကလးဒီး ဟီၣ်ပီလီၤဒီး, ဘၣ်ဆၣ်ဒီး ကစၢ်ယွၤန့ၣ် မၢတဲလီၤဘၣ်ဒံး, ယဲယအိၣ်လၢကါပူၤ လဲၤထီၣ်ပျးလၢကါပူၤ အဝဲဒၣ်အိၣ်လၢကါပဲာ်ထီခူၣ်ထီၣ်, ယတဲ နကါတခိၣ်အံၤယကနၤ, ဘၣ်ဆၣ်ဒီးယပှ့ၤတန့ၢ်ဘၣ်. အတဲယၤ နကပှ့ၤကန့ၢ်စးလဲၣ်, နပှ့ၤကန့ၢ်စးလဲၣ်ဘၣ်, ယစ့အိၣ်တကလးဒီးဟီၣ်ပီလီၤ ယတဲ, နမ့ၢ်စိာ်ဒံးယၤဒုး ဘၣ်မနုၤ ယကပှ့ၤလၢတၢ်အိၣ်ဖှိၣ်အဂီၢ် နမ့ၢ်စိာ်ဒံးယၤဒုး, ခဲလၢာ်ခဲဆ့ စးယိၣ်စးဒၢဖိဒီးလံလဲၣ်ပှဲၤ, မ့ၢ်ပပှ့ၤလၢသရိာ်အထဲးတအိၣ်ဘၣ်. နမ့ၢ်ဆါန့ၢ်ယၤတကလးဟီၣ်ပီဒုး, နကါတခိၣ်အံၤယကပှ့ၤဒၣ်ဝဲ, ဒီး မ့ၢ်ဟ့ၣ်လီၤတကလးဟီၣ်ပီခဲလၢာ်ဒုး, ကါသိမးတအိၣ်လၢၤ, ပကထဲးလီၤကါသိမးတအိၣ်လၢၤဟဲက့ၤ, ပဘၣ်ဟးက့ၤလၢ Freeport မးလၢ Illinois ဒီး Rock Island ဒီး 1 နၣ်ရံၣ်ဘျဲၣ်. အဃိန့ၣ် တဲဝဲဒၣ် okay မၤဒ်အံၤ တဲဝဲဒၣ်, ယဒုးယဆၢန့ၣ် ယကက့ၤဝၢ်လီၤလၢ ယကတဲလၢယ manager လၢအခိၣ်တဖၣ်န့ၣ်, အက့ၤဝၢ်လီၤတမီၢ်ဘၣ်. အက့ၤဝၢ်လီၤတမီၢ်ဘၣ်န့ၣ် ကအိၣ် 15 မံးနံး မံးနံး 20 အိၣ်က့ၤတဲဒၣ်လၢ manager ကလဲၣ်သ့ၣ်ညါဘၣ်. ဝံၤဒီးပဝဲဒၣ်ပအီၣ်ခိးတၢ်လၢ အဝဲဒၣ် waiting room ဖဲန့ၣ်, ဟးက့ၤလီၤ လၢတၢ်မဲာ်ညါန့ၣ် ဖးညါ အထုးအီၣ်စုလၢကဲဟီ, ကၢန့ၣ်ဝဲဒၣ်, အထုးအီၣ်စုလၢ ယလဲၤ